Hello ကိးဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ် 8 သီ 2021, မ့ၢ်ဝဲဒၣ် Sunday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးဒ်တဲအသိးလီၤ, ခဲအံၤန့ၣ် ယကပာ်ဖျါထီၣ်ဝဲဒၣ်ဘၣ်ဃးဝဲဒၣ်လၢ အဝဲန့ၣ် ဖဲလၢပယီၤသုးမီၤစိရိၤဝဲအံၤနီၤ, အဝဲန့ၣ် မၤအၢမၤနးဝဲဒၣ်ကလုာ်ဒူၣ်, ဒီးပှၤကညီလီၤဆီဒၣ်ပှၤကညီကလုာ်သ့ၣ်တဖၣ်နီၤ, ဒီးဖဲလၢပဘၣ်ဃ့ၢ်မှံဟးဖျိးနီၤ, ဖဲလၢအဝဲသ့ၣ်ဘၣ်ဃ့ၢ်မှံဟးဖျိးဒ်ထိၣ်ဖိဆီဖိနီၤ, လၢခိခိၣ်ပှၤလၢ်ကျါအခါန့ၣ်နီၤ, လၢတၢ်နံၣ် 70 တီၢ်ပူၤန့ၣ်န့ၣ် လၢကီၢ်ပယီၤပူၤန့ၣ် တၢ်မနုၤသ့ၣ်တဖၣ်မၤသးလဲၣ်နီၤ, ဒီးပသ့ၣ်ညါလၢခိၣ်နၢ်နီၤ, ဒီးအဝဲန့ၣ် ဒီပုၢ်ဝဲၢ်မိၢ်ပၢ်လၢအဒိၣ်ထီၣ်ဘၣ်လၢကီၢ်ပယီၤ ဒီးထီၣ်ဘးကီၢ်ပယီၤကၠိမ့ၢ်ဂ့ၤန့ၣ် ကသ့ၣ်ညါဘၣ်လီၤ. ဘၣ်ဆၣ်ဒီးပသ့ၣ်ညါစ့ၢ်ကီးလၢနီၤ, ပဒီပုၢ်ဝဲၢ်တနီၤလၢဘၣ်ဃ့ၢ်မှံဟးဖျိးဒီးယံၤဒီး တၢ်အိၣ်မူန့ၣ်ကတၢၢ်ဝဲဒၣ်လၢဒဲကဝီၤ ဒီးတုၤလၢအဟဲဝဲဒၣ်လၢထံဂုၤကီၢ်ဂၤနီၤ, အဃိသတးန့ၣ် ဘၣ်သ့ၣ်သ့ၣ်တမၤလိဘၣ်ဝဲဒၣ် ပယီၤကျိာ်ဘၣ်နီၤ, ဒီးတသ့ၣ်ညါဝဲဒၣ်တၢ်လၢအမၤသးလၢကီၢ်ပယီၤပူၤဘၣ်စ့ၢ်ကီးကအိၣ်ဝဲဒၣ်နီၤ, ဒီးအခဲအံၤန့ၣ်နီၤ ပကတဲဘၣ်ဃးဝဲဒၣ်နီၤ, တၢ်ဟုၣ်တၢ်ဘျၣ်အဒိၣ်ကတၢၢ်လၢကီၢ်ပယီၤပူၤသ့ၣ်တဖၣ်အဂ့ၢ်နီၤ, ဒီးတၢ်ဟုၣ်တၢ်ဘျၣ်သ့ၣ်တဖၣ်မ့ၢ်မတၤလဲၣ်ဒ်န့ၣ်နီၤ သုကသ့ၣ်ညါလီၤနီၤ. ဖဲအံၤန့ၣ်တဲဒၣ် စစ်အာဏာရှင်များ၏ ရက်စက်သော ဖိနှိပ်အုပ်ချုပ်မှုအောက်မှ လွတ်မြောက်လိုသော မြန်မာပြည်သူလူထုသည် 1988 ခုနှစ်မှ ယနေ့အချိန်ထိ နှစ်ပေါင်း 30 ကျော် ဒီမိုကရေစီတိုက်ပွဲ ဆင်နွှဲနေရဆဲဖြစ်သည်နီၤ. တဲဒၣ်ပှၤကီၢ်ပယီၤဖိလၢအအိၣ်ဝဲဒၣ်လၢနီၤ ပယီၤသုးပဒိၣ်အတၢ်မၤအၢမၤနး တၢ်ဆီၣ်တံၢ်မၤနးအဖီလာ်ဒီး အဲၣ်ဒိးထူၣ်ဖျဲးထီၣ်ဝဲဒၣ်သ့ၣ်တဖၣ်န့ၣ်နီၤ ဂဲၤလိာ်ဝဲဒၣ်လၢ democracy အဂီၢ် ဒီးနုာ်လီၤဝဲဒၣ်လၢနီၤ democracy တၢ်ပၢၢ်ဆၢန့ၣ်နီၤ တုၤလၢခဲအံၤဝဲဒၣ်အနံၣ် 30 လံနီၤ, အနံၣ် 30 နီၤ. ပဝဲပှၤကညီဖိအတၢ်ဂဲၤလိာ်န့ၣ် အါန့ၢ်ဒံးအဝဲသ့ၣ်ပှဲၤနံၣ်လဲၣ်, နံၣ် 40 ညါနီၤ, ခဲလၢာ်ခဲဆ့န့ၣ် 73 နံၣ်မ့ၢ်ဧါနီၤ. အဃိသတးန့ၣ်နီၤ ပတၢ်ဂဲၤလိာ်န့ၣ်နီၤ မ့ၢ်တၢ်လၢအထီဝဲဒၣ်ဒိၣ်မး, ဘၣ်ဆၣ်ဒီးခဲအံၤန့ၣ် ပကကွၢ်စၢ်ဝဲနီၤ, ကီၢ်ပယီၤပူၤန့ၣ်နီၤ တၢ်မနုၤမၤသးသ့ၣ်တဖၣ်လဲၣ် တခါတခါတၢ်လၢအမၤသးဒိၣ်မုၢ်သ့ၣ်တဖၣ်နီၤ စးထီၣ်ဝဲဒၣ်လၢ နေဝင်းနီၤ, နေဝင်းအစုပူၤနီၤ, ဒီးပကကွၢ်ဝဲဒၣ်နီၤ အဝဲန့ၣ် 1988 တုၤဝဲဒၣ်လၢ 2021 နီၤ, ကီၢ်ပယီၤနီၤ တၢ်မၤသးသ့ၣ်တဖၣ်နီၤ, ဒီး 1988 န့ၣ် အမံၤဒိၣ်ဝဲဒၣ်လၢ ဃိးလွံၢ်ဖျၢၣ် ရှစ်လေးလုံး နီၤ, လၢကဲဝဲဒၣ်ပှၤကမျၢၢ် ဒီးလီၤဆီဒၣ်တၢ်ပှၤကမျၢၢ်လၢဘၣ်တၢ်ဆှၢလၢ NLD party နီၤ, လၢဘၣ်တၢ်အဝဲန့ၣ် ဦးဆောင် နီၤ, ဘၣ်တၢ်အဝဲန့ၣ် ပတဲတၢ်လၢကရၢကရိလၢ အောင်ဆန်းစုကြည် ဒၣ်ဝဲနီၤ ဂဲၤဆၢထၢၣ်ထီဒါဝဲဒၣ်နီၤ ပယီၤသုးမီၤစိရိၤနီၤ လၢ 1988 လံၤလံၤ, ဒီးတုၤလၢခဲအံၤန့ၣ်နီၤ တၢ်လဲၤကျဲတကတၢၢ်ဒံးဘၣ် ဒီးတၢ်မနုၤသ့ၣ်တဖၣ်မၤသးလၢတၢ်ဘၢၣ်တီၤန့ၣ်လဲၣ်နီၤ, ဒီး ရှစ်လေးလုံး အရေးတော်ပုံ နီၤ, ရှစ်လေးလုံး တၢ်ပၢၢ်ဆၢဝဲန့ၣ်နီၤ တဲဝဲဒၣ်အဝဲန့ၣ် သုးမီၤစိရိၤနီၤ သုးခိၣ်ကျၢၢ်ဖးဒိၣ် နေဝင်း နီၤ, အဝဲ ဆှၢဝဲဒၣ်ကီၢ်ပယီၤနီၤ party လၢအမ့ၢ်ဒၣ် Socialist Party နီၤ, ဒီးဖဲန့ၣ်န့ၣ် ပှၤကမျၢၢ်ပာ်ဃုာ်ဝဲဒၣ်ဒီးနီၤ သီဘူၣ်သီခါနီၤ လၢအဝဲသ့ၣ်ထီဒါဝဲဒၣ် နေဝင်း န့ၣ်နီၤ ပှၤ protest နီၤ ကဲထီၣ်ဝဲဒၣ်လၢထံကီၢ်ဒီတဘ့ၣ်နီၤ, ဒီးအဝဲသ့ၣ်ဃ့ထီၣ်ဝဲဒၣ်နီၤ ဃ့ထီၣ်ဝဲဒၣ် တၢ်သဘျ့ဃ့ထီၣ်ဝဲဒၣ် democracy နီၤ, ဒီးဖဲန့ၣ်န့ၣ်နီၤ သုးခိၣ်ကျၢၢ်လၢအမ့ၢ်ဒၣ် ဇော်မောင် ဒီး ဗိုလ်ချုပ်ကြီးသန်းရွှေ နီၤ, အဝဲသ့ၣ် ပတဲတၢ်လၢက့ၤကတၢၢ်ဝဲဒၣ်လၢ ဇော်မောင် ဒီး သန်းရွှေ နီၤ, အဃိသတးန့ၣ် စးထီၣ်ဝဲဒၣ်လၢ နေဝင်း ဒီးက့ၤကတၢၢ်ဝဲဒၣ်လၢနီၤ ဇော်မောင် ဒီး သန်းရွှေ နီၤ, အဃိသတးန့ၣ် ပကကွၢ်ဝဲဒၣ်နီၤ တၢ်မနုၤဆူညါတပတီၢ်နီၤ 1990 နီၤ, 1990 န့ၣ်နီၤ အဝဲသ့ၣ်မၤဝဲဒၣ်နီၤ ပါတီစုံအထွေထွေရွေးကောက်ပွဲ နီၤ, စံးတၢ်န့ၣ်နီၤ ထံရူၢ်ကီၢ်သဲးနီၤ အကလုာ်ကလုာ်နီၤ အဝဲသ့ၣ်မၤဝဲဒၣ်တၢ်ဃုထၢနီၤ, အဝဲန့ၣ် ပါတီစုံအထွေထွေရွေးကောက်ပွဲ ဖဲန့ၣ်န့ၣ်နီၤ party လၢအဝဲန့ၣ်အမံၤဒိၣ်သးဒိၣ်အီၤန့ၣ်မ့ၢ်ဝဲဒၣ် NLD နီၤ, ဒီးယကွၢ်ဝဲဒၣ်တၢ်ဂီၤ ယဃုတၢ်ဂီၤဒီး ယထံၣ်ဃုစ့ၢ်ကီးဝဲဒၣ်လၢအကျါန့ၣ်နီၤ ပှၤကညီတၢ်ဂီၤပာ်စ့ၢ်ကီး ဒေါ်နန်းခင်ထွေးမြင့် နီၤ ဖားအံ အမှတ် 1 မဲဆန္ဒနယ် နီၤ, အဃိသတးန့ၣ် နၢ်ပၢၢ်ဝဲဒၣ်လၢနီၤ ကလုာ်ဒူၣ်နီၤ လၢအနုာ်လီၤဝဲဒၣ်လၢတၢ်ဃုထၢဝဲအံၤနီၤ ကအိၣ်စ့ၢ်ကီး ဘၣ်ဆၣ်ဒီးဒ်ပသ့ၣ်ညါဝဲဒၣ်အသိးလီၤနီၤ ကီၢ်ပယီၤဝဲအံၤန့ၣ်နီၤ လၢအခီၣ်ထံးလံၤလံၤနီၤ ပယီၤ ခိၣ်နၢ်သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢကီၢ်ပယီၤဝဲအံၤကမ့ၢ်ဝဲဒၣ်ပယီၤအဂီၢ်လီၤနီၤ. တအဲၣ်ဒိးဝဲဒၣ်လၢကမ့ၢ်ဝဲဒၣ် လူမျိုးပေါင်းစုံ ဘၣ်နီၤ. အဝဲသ့ၣ်တခဲဝဲဒၣ်နီတဘျီဘၣ်. ပမ့ၢ်ဘၣ်တဲန့ၣ် နကွၢ်ဝဲဒၣ် တၢ်ဃုထၢတဘျီတဘျီန့ၣ် ကလံၤဒုးနုာ်လီၤဘၣ်ဆၣ် ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢအဝဲန့ၣ် ပှၤဘ့ဆဲးဝဲသ့ၣ်လီၤနီၤ. အဲၣ်ဒိး မ့မ့ၢ်လၢထံဂုၤကီၢ်ဂၤမဲာ်ညါ အဝဲသ့ၣ်အဲၣ်ဒိးပာ်ဖျါဝဲဒၣ်လၢ ပ include နီၤ, ပဒုးပာ်ဃုာ်ဝဲဒၣ်ကလုာ်ဒူၣ်ခဲလၢာ် ဘၣ်ဆၣ်ဒီးလၢခံလၢခံန့ၣ်မတၤလဲၣ် NLD ဒီးပယီၤသုးမီၤစိရိၤခံဖုလီၤနီၤ. အဝဲန့ၣ်ပှၤဂၤတပာ်ဘၣ်နီၤ. အဝဲန့ၣ်နီၤ လၢ1990 န့ၣ်နီၤ အဝဲသ့ၣ်မၤဝဲဒၣ်နီၤ ပါတီစုံအထွေထွေရွေးကောက်ပွဲ ဖဲန့ၣ်နီၤ. ဒီးတဲဒၣ် ပါတီစုံအထွေထွေရွေးကောက်ပွဲ န့ၣ်နီၤ အောင်ဆန်းစုကြည် တဝဲဆှၢဝဲဒၣ် NLD party ဒီးအဝဲသ့ၣ်တဖၣ်နၢၤဝဲဒၣ်မဲမ့ၢ်နီၤ. နၢၤဝဲဒၣ်မဲန့ၣ် ပကတဲတၢ်လဲၣ် ဒီဒူၣ်ဒီထၢလီၤ. အဝဲသ့ၣ်နၢၤဝဲဒၣ်နီၤ ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီးနီၤ တဲဒၣ်သုးမီၤစိရိၤဒၣ်ဝဲန့ၣ်နီၤ ကွၢ်ကပာ်ဝဲဒၣ်နီၤ ကွၢ်ကပာ်ဝဲဒၣ် တၢ်ဃုထၢအဆၢနီၤ. ဖဲန့ၣ်န့ၣ် အဝဲသ့ၣ်စးထီၣ်ဖီၣ်ဝဲဒၣ် NLD အဝဲန့ၣ် ပကတဲတၢ်လဲၣ် အဖွဲ့ဝင် သ့ၣ်တဖၣ်နီၤ ဒီးဒုးနုာ်လီၤဝဲဒၣ်လၢဃိာ်ပူၤနီၤ စးထီၣ်ဝဲဒၣ်လၢနံၣ်လံၤလံၤန့ၣ်နီၤ ပယီၤသုးဒၣ်ဝဲသုးမီၤစိရိၤဒၣ်ဝဲန့ၣ်နီၤ စးထီၣ်အဝဲန့ၣ် ဒုးအိၣ်ထီၣ်ဝဲဒၣ်အဝဲသ့ၣ်သးသမူနီၤ. ဒီးတုၤလီၤဃီၤဒၣ်လၢ 1997 နီၤ နဝတ မ နအဖ သိ နအဖ သိနီၤ စးထီၣ်ဝဲဒၣ်လၢ နဝတ နီၤ. ဘျီဒ်န့ၣ် အဝဲသ့ၣ်ဆီတလဲအမံၤတခါဝံၤတခါနီၤ နဝတ မ့ၢ်နီၤ တုၤလီၤလၢအဝဲန့ၣ် နအဖ နီၤ. ဒီးဖဲဖဲန့ၣ်န့ၣ်နီၤ မတၤဆှၢတၢ်လဲၣ်နီၤ အဝဲန့ၣ် သန်းရွှေ နီၤ အဝဲန့ၣ် သန်းရွှေ ဆှၢတၢ်နီၤ ဖဲန့ၣ်န့ၣ် သန်းရွှေ ပၢတၢ်နီၤ. ဒီးတဲဒၣ် ဗိုလ်ချုပ်ကြီးသန်းရွှေ ဦးဆောင်ကာ နီၤ နိုင်ငံတော်ငြိမ်ဝပ်ပိပြားမှုတည်ဆောက်ရေးအဖွဲ့ နဝတ နီၤ အဝဲန့ၣ် အကီၢ်ထံးန့ၣ်ကိးဝဲဒၣ်လၢ နဝတ စံးတၢ်န့ၣ်နီၤ တၢ်ကမၤဘှ့ၣ်ဘှီၣ်ပံသံဝဲဒၣ်ထံကီၢ်တဘ့ၣ်န့ၣ်နီၤ ဒီးဘှ့ၣ်ဘှီၣ်ပံသံကဲဃဲ ဘၣ်မနုၤဃိလဲၣ်နီၤ စိၤဆၢကတီၢ်ဖဲန့ၣ်နီၤ telephone မးန့ၣ် ပတထံၣ်ဘူးဘၣ်နီၤ ပကွၢ်လၢတၢ်ဂီၤမူပူၤန့ၣ်နီၤ ပှၤတဲဂီၤ telephone မ့ၢ်အခိၣ်အခံဖဲလဲၣ်မးန့ၣ် ပတယာ်တဘၣ်ဘၣ်နီၤ. ဒီးဒူသဝီဒီဖျၢၣ်မးန့ၣ် TV အိၣ်ဆံးဆံးဖိတဖျၢၣ်နီၤ ပကဘၣ်ဟးလူၤကွၢ်လၢပှၤဟ့ၣ်နီၤ. အဃိသတးန့ၣ် ပယီၤသုးမၤသပှၢ်တၢၢ်န့ၣ် ကီၢ်ပယီၤန့ၣ် ဘှ့ၣ်ဘှီၣ်ပံသံတနၢ်ဟူတၢ်လၢ ထံဂုၤကီၢ်ဂၤ ထံဒိၣ်ကီၢ်လဲၢ်နီတမံၤဘၣ်နီၤ. ဒီးဖဲန့ၣ်န့ၣ်နီၤ တဲဝဲဒၣ်လၢအမၤဘှ့ၣ်ဘှီၣ်ဝဲဒၣ်ဝံၤလံနီၤ စံးတၢ်န့ၣ် မၤပျံၤမၤဖုးပှၤကမျၢၢ်သ့ၣ်နီၤ လၢတၢ်အါမံၤဒီးဆီတလဲက့ၤဒၣ်မံၤလၢနီၤ နိုင်ငံတော်အေးချမ်းသာယာရေးနှင့်ဖွံ့ဖြိုးရေးကောင်စီ နီၤ ထံကီၢ်မုၢ်ခုၣ်လဲၤထီၣ်လဲၤထီအဖွဲ့လၢကိးဝဲဒၣ် နအဖ နီၤ. ဒီးပဝဲကလုာ်ဒူၣ်သ့ၣ်တဖၣ်န့ၣ် ပသ့ၣ်ညါလီၤ နဝတ နအဖ ဂ့ၤန့ၣ်နီၤ ပတၢ်လဲၤခီဖျိန့ၣ်တမံၤဃီလီၤနီၤ. ဟဲထီၣ်လၢပှၤဒူသဝီမၤသံမၤဝီတၢ် မၤတရီတပါ ဃုအီၣ်ဘျးအီၣ်တၢ်နီၤ လဲၤလၢဒူသဝီသ့ၣ်တဖၣ် မၢဆူၣ်မၢစိပှၤ မၢပှၤလဲၤဝံန့ၢ်တၢ်နီၤ. အဃိသတးန့ၣ် တၢ်ဘျးလၢပျၢၤတၢ်ဘျးခဲအံၤ တၢ်ဘျးဒူၣ်န့ၣ် တၢ်ဘျးတဖုဃီလီၤနီၤ. အဃိသတးန့ၣ် နဝတ ဝံၤ နအဖ န့ၣ်နီၤ ကလုာ်ဒူၣ်အဂီၢ်ဒ်န့ၣ် တၢ်လီၤဆီတအိၣ်နီတမံၤဘၣ်နီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်တဖၣ် နုာ်လီၤဝဲဒၣ်လၢ အာဆီယံ လၢအမ့ၢ်ဝဲဒၣ် အရှေ့တောင်အာရှနိုင်ငံများအသင်း နီၤ မုၢ်ထီၣ် အဝဲန့ၣ် ကလံၤထံး ကီၢ်မိၢ်ပှၢ်အ့ရှါထံကီၢ်သ့ၣ်တဖၣ်နီၤ အကရၢပူၤ အဝဲသ့ၣ်နုာ်လီၤဝဲဒၣ်နီၤ. အဝဲန့ၣ် 1997 နဝတ ဒီးအဝဲန့ၣ်ခီဃီၤလၢ နအဖ နီၤ. ဒီးဟဲကဒီးလၢနီၤ ဒီးလၢဖဲန့ၣ် 2003 န့ၣ် တၢ်ကဲထီၣ်ဝဲဒၣ်တမံၤ ဒီပဲယင်းတိုက်ခိုက်ခံရမှု နီၤ. ဒီပဲယင်းန့ၣ် အါတက့ၢ်ဘၣ်ဃးဝဲဒၣ်လၢနီၤ NLD နီၤ. NLD ကဲဒၣ်အဝဲသ့ၣ် နုာ်လီၤမၤဒၢၣ်ဝဲဒၣ် NLD နီၤ. ဒီးတၢ်ကဲထီၣ်သးန့ၣ်နီၤ တဲဒၣ် အောင်ဆန်းစုကြည် ဒၣ်ဝဲနီၤ အဝဲလဲၤဝဲဒၣ်လၢ စစ်ကိုင်းတိုင်း မ့ၢ်နီၤ လၢအဝဲန့ၣ် စစ်ကိုင်းတိုင်း ဒီပဲယင်း နီၤ မြို့နယ် ဒီးအဝဲလဲၤတုၤဝဲဒၣ်ဖဲန့ၣ်န့ၣ်နီၤ ပှၤလၢအဆီၣ်ထွဲဒၣ်ပယီၤသုးနီၤ ပယီၤသုးသ့ၣ်တဖၣ်နီၤ ဒီးအပှၤအၢပှၤသီသ့ၣ်တဖၣ်န့ၣ်နီၤ မၤဒၢၣ်ဝဲဒၣ်အဝဲသ့ၣ်နီၤ. ဖဲန့ၣ်န့ၣ် အောင်ဆန်းစုကြည် ဒၣ်ဝဲဘၣ်ဒိဝဲဒၣ်တစဲးတမှဲဖိနီၤ ဘၣ်ဆၣ်ဒီးနီၤ အဝဲန့ၣ် ပှၤဂၤလၢအဘၣ်ဒိဒီးအကဲထီၣ်ဒၣ် handicap အိၣ်အါမးလၢအကဲဒၣ် NLD party နီၤ. ဒီးလၢန့ၣ်လံၤလံၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲန့ၣ် ဖီၣ်ဒၢဃာ်ဝဲဒၣ်နီၤ အောင်ဆန်းစုကြည် မ့ၢ်နီၤ ဖီၣ်ဒၢဃာ်ဝဲလၢ နေအိမ်အကျယ်ချုပ် မ့ၢ်နီၤ house arrest ဒီးထံၣ်ထီၣ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢနွံထံၣ်နီၤ ဘၣ်ဃးဝဲဒၣ်လၢအတၢ်ပၢတၢ်ပြးဒီးဖဲန့ၣ်န့ၣ်နီၤ ကိတိာ်လၢအမ့ၢ်ဝဲဒၣ်နီၤ ခင်ညွန့် နီၤ ခ့ညိၣ်ဒၣ်ဝဲန့ၣ်နီၤ ဘိးဘၣ်ရၤလီၤဝဲဒၣ်နီၤ တၢ်သိၣ်တၢ်သီတၢ်ဘျၢနွံထံၣ်ဝဲန့ၣ်နီၤ အဝဲန့ၣ် ဒဘယ့ၣ်တၢ်ကဲထီၣ်သး ဒီးဆူညါတီၢ်န့ၣ်နီၤ 2004 နီၤ တုၤလၢ 2004 အီၤဒ်န့ၣ်နီၤ အဝဲသ့ၣ်ထုးလီၤကွံာ်ဝဲဒၣ်ခ့ညိၣ်နီၤ ဖဲန့ၣ်န့ၣ် ခ့ညိၣ်န့ၣ် အစိကမီၤဒိၣ်ထီၣ်ဒီးအဝဲန့ၣ် အမံၤဟူသၣ်ဖျါလၢအမ့ၢ်ဒၣ် ပြန်ကြားရေး နီၤ ဒ်သိးအကဲဝဲဒၣ်ဘၣ်ဃးတၢ်မဲာ်ချံနီၤ ထောက်လှမ်းရေး နီၤ စစ်ထောက်လှမ်းရေး မ့ၢ်နီၤ ပြန်ကြားရေး တမ့ၢ် စစ်ထောက်လှမ်းရေး မ့ၢ်နီၤ ဒီး တဲဝဲဒၣ်ဖဲန့ၣ် 2004 န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ခ့ညိၣ်နီၤ မ့ၢ်ဝံၤန့ၣ်နီၤ မၤဟးဂီၤကွံာ်ဝဲဒၣ် ခ့ညိၣ်အ စစ်ထောက်လှမ်းရေးအဖွဲ့ မ့ၢ်နီၤ အဝဲန့ၣ်နီၤ မ့ၢ်စ့ၢ်ကီး ဒီးလၢ 1988 တၢ်ကဲထီၣ်ဝံၤအလီၢ်ခံ ပှၤလၢအမံၤဒိၣ်နီၤ ကျောင်းသားခေါင်းဆောင် မ့ၢ်နီၤ ကၠိဖိအခိၣ်လၢအမ့ၢ်ဒၣ် မင်းကိုနိုင် ဒီးကိုကိုကြီး နီၤ ဘျီဒ်န့ၣ်နီၤ ပှၤဂၤလၢအကထိသ့ၣ်တဖၣ်န့ၣ်နီၤ အဝဲပျၢ်လီၤကွံာ်ဝဲဒၣ်လၢနီၤ အဝဲန့ၣ် ဃိာ်ပူၤနီၤ ပျၢ်လီၤကွံာ်ဝဲဒၣ်လၢဃိာ်ပူၤနီၤ ဒီး 2004 နီၤ ခ့ညိၣ်တဝဲတၢ်ထုးလီၤဖဲန့ၣ်ခါန့ၣ်နီၤ ဘၣ်စ့ၢ်ကီးဝဲဒၣ်လၢနီၤ ယအိၣ်ဝဲဒၣ်လၢအဝဲန့ၣ် ယိၤဒိၣ်ကီၢ်စဲၣ်နီၤ လၢတီသူၣ်အိၣ်တၢ်လီၢ်နီၤ ဒီးလီၤပျံၤဒိၣ်မး ပယီၤသုးသ့ၣ်န့ၣ် အဝဲသ့ၣ်ဟဲနုာ်လီၤဝဲဒၣ်လၢဟံၣ်ပူၤဒီးအဝဲန့ၣ် ပှၤလၢယအိၣ်ဒီးတဂၤန့ၣ် အဝဲကဲခိၣ်နၢ်ဖးဒိၣ်က့မ့ၢ်နီၤ တီသူၣ်အကီၢ်ခိၣ်ဒ်န့ၣ် ဒီးခ့ညိၣ်အဂီၤသ့ၣ်မတၤသ့ၣ်န့ၣ် အဝဲသ့ၣ်ထုးလီၤမၤသဲးဖးကွံာ်ခဲလၢာ်ဒီးတဲဒၣ်တဘၣ်ဘျါလီၤဒ်နီၤ ဖဲန့ၣ်န့ၣ် ခ့ညိၣ်န့ၣ်နီၤ လီၤဘၣ်ဝဲဒၣ်လၢဃိာ်နီၤ ခ့ညိၣ်ဖ့ၣ်တိၣ်မ့ၢ်ဝံၤန့ၣ် ဟဲကဒီးလၢနီၤ 2007 နီၤ ရွှေဝါရောင်တော်လှန်ရေး နီၤ ထူဘီအဝဲန့ၣ် တၢ်ပၢၢ်ဆၢနီၤ ရွှေဝါရောင်တော်လှန်ရေး ဟီဒ်န့ၣ်နီၤ အမ့ၢ်ဝဲဒၣ်နီၤ အဝဲန့ၣ်သီခါသ့ၣ်တဖၣ်နီၤ လၢတူၢ်ဝဲဒၣ်တၢ်လၢအဝဲန့ၣ် ပယီၤသုးမီၤစိရိၤမၤအၢမၤနးသ့ၣ်တဖၣ်တပှဲၤလၢၤဘၣ်နီၤ တဲဝဲဒၣ်လၢ ဖဲန့ၣ်အဆၢကတီၢ်န့ၣ်နီၤ အဝဲန့ၣ်သိသ့ၣ်မတၤသ့ၣ်နီၤ လောင်စာဆီ မ့ၢ်နီၤ အဝဲန့ၣ် diesel ဧါနီၤ ရေနံဆီ ဧါနီၤ ရ့ၣ်နီၣ်သိသ့ၣ်မတၤသ့ၣ် အပှ့ၤထီၣ်ဝဲဒၣ်ဒိၣ်မးဒီးတၢ်အီၣ်တၢ်အီသ့ၣ်အပှ့ၤထီၣ်နီၤ အဃိသတးန့ၣ်နီၤ သီခါနီၤ သံဃာတော် သ့ၣ်တဖၣ်န့ၣ် အဝဲသ့ၣ်ဆှၢဝဲဒၣ်ဒီးအဝဲန့ၣ် protest ဝဲဒၣ်နီၤ သပိတ်မှောက် ဝဲဒၣ်နီၤ ကဲဒၣ် ရွှေဝါရောင်တော်လှန်ရေး နီၤ ဒီး အဝဲန့ၣ် သီခါလၢ ပကတဲတၢ်လဲၣ် အ support ဝဲဒၣ် democracy သ့ၣ်တဖၣ်နီၤ အဝဲသ့ၣ်တဖၣ်ထီဒါဒီးပာ်ဖျါထီၣ်ဝဲဒၣ်နီၤ အတၢ်တဘၣ်သးပယီၤသုးမီၤစိရိၤနီၤ ဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ မၤအၢမၤဒၢၣ်အဝဲသ့ၣ်နီၤ နးနးကလဲာ်ညါနီၤ ဖဲန့ၣ်န့ၣ်နီၤ အဝဲန့ၣ်ဖီၣ်ကဒီးဝဲဒၣ် မင်းကိုနိုင် ဒီး ကိုကိုကြီး နီၤ ဒီးဒုးလီၤကဒီးဝဲဒၣ်အဃိာ်န့ၣ်နီၤ အဝဲန့ၣ် ဃိာ်အနံၣ်ဖးထီမ့ၢ်နီၤ ဒီး ပျၢ်လီၤဝဲဒၣ် ဗိုလ်ချုပ်အောင်ကြည် လၢကလဲၤထံၣ်လိာ်သးလၢ အောင်ဆန်းစုကြည် နီၤ ဒ်သိးကမၤလီၤကယာ်ဝဲဒၣ်နီၤ ထံဖိကီၢ်ဖိသ့ၣ်တဖၣ်အသူၣ်အသးတစဲးတမှဲၤနီၤ. အဃိသတးန့ၣ် ပယီၤသုးမီၤစိရိၤတဝဲန့ၣ်နီၤ ရွှေ့ဝဲဒၣ်အကွဲးတကွဲးဝံၤတကွဲးနီၤ. ဒီး 2007 ဝံၤန့ၣ်နီၤ ကီၢ်ပယီၤဝဲအံၤန့ၣ် သုးမီၤစိရိၤအံၤပၢတၢ်န့ၣ်လီၤဂာ်ဝဲဒၣ် ဒ်သိးတၢ်ဆိၣ်အၢလီၤဘၣ်ဝဲဒၣ်ကီၢ်ပယီၤတဘ့ၣ်နီၤ. ပိာ်ထွဲထီၣ်အခံလၢမတၤဒ်လဲၣ် ရွှေဝါရောင်တော်လှန်ရေး ဝံၤန့ၣ် ဟဲဝဲဒၣ်လၢနီၤ 2008 နာဂစ်မုန်တိုင်း နီၤ, နာဂစ်ကလံၤမုၢ်ဖးဒိၣ်ဝဲအံၤ ဒီးကလံၤမုၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ကလံၤမုၢ်တခါလၢအလီၤဆီဘၣ်မနုၤဃိလဲၣ်နီၤ, ယအဲၣ်ဒိးစံးတၢ်လၢအလီၤဆီန့ၣ် ကလံၤမုၢ်တခါအံၤန့ၣ်နီၤ လီၤဘၣ်ဝဲဒၣ်လၢထံထၣ်စွ့ ဒီးထံထၣ်စွ့န့ၣ် ပှၤကညီနီၣ်ဂံၢ်အိၣ်အါကတၢၢ်အဃိသတးန့ၣ် ဘၣ်ဒိဝဲဒၣ်ပှၤကညီအါမးနီၤ. ဒီးအဝဲန့ၣ်နီၤ နာဂစ်မုန်တိုင်း နီၤ လၢအမ့ၢ်ဝဲဒၣ်ကလံၤမုၢ် cyclone ကလံၤမုၢ်ဂီၤဟူဖးဒိၣ်ဝဲအံၤန့ၣ်နီၤ လီၤဘၣ်ဝဲဒၣ်ကီၢ်ပယီၤနီၤ. ဒီးဖဲန့ၣ်န့ၣ်နီၤ တၢ်မနုၤမၤအသးလဲၣ်လၢနာဂစ်မုန်တိုင်း န့ၣ်နီၤ လၢကီၢ်ပယီၤတၢ်စံၣ်စိၤပူၤန့ၣ်နီၤ မုန်တိုင်း နီၤ ကလံၤမုၢ်လၢအအၢကတၢၢ်လၢအမ့ၢ်ဝဲဒၣ် နာဂစ်မုန်တိုင်း နီၤ လီၤဘၣ်ဝဲဒၣ်နီၤ ဖဲန့ၣ်န့ၣ်နီၤ ပှၤသံဝဲဒၣ်တကလီၢ်ဃၣ်ဃၣ်ညါနီၤ တကလီၢ်ဘျဲၣ်ဃၣ်ဃၣ်ညါသံဝဲဒၣ်နီၤ. ဒီး နာဂစ်မုန်တိုင်း လီၤဆၢကတီၢ်ဒၣ်လဲာ်နီၤ အဝဲန့ၣ် လါမ့ၤအပူၤဒီး ပယီၤသုးန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် အဝဲသ့ၣ် ဖွဲ့စည်းပုံအခြေခံဥပဒေ နီၤ လၢအမ့ၢ်ဝဲဒၣ်နီၤ အဝဲန့ၣ် 2008 constitution နီၤ လၢ ပတဲတၢ်လဲၣ် လၢအဝဲန့ၣ်ကဘၣ်ဘျုးဝဲဒၣ်အဝဲသ့ၣ်အဂီၢ်လဲၤလဲၤလီၤနီၤ ဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် ဖွဲ့စည်းပုံအခြေခံဥပဒေ လၢတၢ်ကီတၢ်ခဲဒ်အဆၢကတီၢ်နီၤ ဒီးဥပဒေတခါဝဲအံၤန့ၣ် မ့ၢ်ဝဲဒၣ်တၢ်လၢအဖီၣ်ဃံးတၢ်တုၤလၢတၢ်လၢအဘျးစဲဘၣ်ဒိဘၣ်ထံးတၢ်တုၤလၢတၢ်ကဲထီၣ်သးလၢ မုၢ်မဆါတနံၤညါအံၤလၢပယီၤသုးမီၤစိရိၤအတၢ်ပူထီၣ်လီထီၣ်နီၤ ဒီး 2008 နာဂစ်မုန်တိုင်း ဝဲန့ၣ်န့ၣ်နီၤ ထံဒိၣ်ကီၢ်လဲၢ်ဒီးအဝဲန့ၣ် UN သ့ၣ် UNICEF သ့ၣ်န့ၣ် ဟ့ၣ်မၤစၢၤဝဲဒၣ်နီၤ တၢ်မၤစၢၤ humanitarian assistance နီၤ ဒီးန့ၣ်နီၤ တၢ်သ့ၣ်တဖၣ်န့ၣ် လဲၤလၢမတၤဧိၤလဲၣ် လဲၤဝဲဒၣ်လၢတၢ်ဟုၣ်တၢ်ဘျးဖးဒိၣ်သ့ၣ်တဖၣ်အံၤအအိၣ်လီၤနီၤ ဒီးတၢ်ဟုၣ်တၢ်ဘျးသ့ၣ်တဖၣ်အံၤန့ၣ်နီၤ တၢ်မၤစၢၤလၢအဟဲလၢထံဂုၤကီၢ်ဂၤန့ၣ်နီၤ အဝဲသ့ၣ်တဟ့ၣ်လီၤဝဲဒၣ်ပှၤကမျၢၢ်ဘၣ်နီၤ, အဝဲသ့ၣ်ဟံးန့ၢ်ဝဲဒၣ်ထၢနုာ်ဝဲဒၣ်လၢနီၤ အထၢၣ်ဖိခဲလၢာ်ခဲဆ့နီၤ. အဃိသတးန့ၣ် နထံၣ်ဝဲဒၣ်နီၤ အါတက့ၢ်ပယီၤသုးခိၣ်သုးနၢ်သ့ၣ်နီၤ လၢအဝဲန့ၣ် နေဝင်းအလီၢ်ခံန့ၣ်နီၤ သန်းရွှေနီၤ သိန်းစိန် ဒီးအဝဲန့ၣ် မင်းအောင်လှိုင် ယဘူးလဲလဲနီၤ ယဆိကမိၣ်သးအီၣ်ကလိအီၣ်ကဘျးဒၣ်တလၢထီန့ၢ်ဘၣ် တဲဒၣ်ဘၣ်ဒိလၢယၤယနီၢ်ဖုၣ်ဂၤဒီးနီၤ ကမၤဂၤဒီးလံနီၤ. Okay နီၤ 2008 နာဂစ်မုန်တိုင်းဝံၤအီၤန့ၣ်န့ၣ်နီၤ တၢ်မနုၤမၤသးလဲၣ်လၢဖဲန့ၣ်အဘၢၣ်စၢၤန့ၣ်နီၤ 2009 ဖဲန့ၣ်န့ၣ်နီၤ John Yettaw နီၤ John Yettaw န့ၣ် အကဲဒၣ် ပှၤအမဲရကၤဖိအမံၤတဂၤလၢအမံၤမ့ၢ်ဒၣ် John Yettaw အဝဲလဲၤနုာ်ခူသူၣ်ဝဲဒၣ်လၢတၢ်ဒုးဃာ်ဝဲဒၣ် အောင်ဆန်းစုကြည် အဝဲန့ၣ် န့ၣ်အကဲဆိဒီးပယီၤသုးမီၤစိရိၤဒီးအဝဲသ့ၣ်ညါထွဲ ဒီးမၤဝဲဒၣ်ဒ်လဲၣ် 2010 န့ၣ် လၢအဝဲသ့ၣ် 2008 အဝဲန့ၣ် 2008 တၢ်သိၣ်တၢ်သီတၢ်ဘျၢလၢအကွဲးဝဲန့ၣ် တဲဒၣ်လၢကဆီတလဲဒၣ်ထံကီၢ်ဒီးကဒုးအိၣ်ထီၣ်ဒၣ်ပှၤကမျၢၢ်ပဒိၣ်နီၤ. ဘၣ်ဆၣ်ဒီးအဝဲန့ၣ်အကွဲးလီၤနီၤ အဝဲန့ၣ်ဟံးန့ၢ်ဒၣ်တၢ်ခွဲးတၢ်ယာ်ဒီးမၤအါထီၣ်ဝဲဒၣ် အောင်ဆန်းစုကြည် အတၢ်အဝဲန့ၣ် house arrest နီၤ အနံၤအသီ ဒ်သိး အောင်ဆန်းစုကြည် သုတနုာ်လီၤဘၣ်ဝဲဒၣ်နီၤ တၢ်ဃုထၢတဂ့ၤနီၤ. အဝဲန့ၣ် 2019 တၢ်ကဲထီၣ်သး okay နီၤ ဒီးတုၤလီၤဝဲဒၣ်လၢ 2010 န့ၣ်နီၤ ကီၢ်ပယီၤမၤဝဲဒၣ်နီၤ ပါတီစုံရွေးကောက်ပွဲနီၤ အဝဲန့ၣ် ထံရူၢ်ကီၢ်သဲးကရၢခဲလၢာ်နီၤ တၢ်ဃုထၢနီၤ လၢအတပာ်ဒီး NLD ဖဲန့ၣ် NLD တပာ်ဒံးဘၣ်နီၤ ရွေးကောက်ပွဲ ဖဲန့ၣ် ကလုာ်ဒူၣ်နုာ်လီၤ ဘၣ်ဆၣ်ဒီးဒ်သုသ့ၣ်ညါအသိးလီၤနီၤ ကလုာ်ဒူၣ်သ့ၣ်တဖၣ် သုမ့ၢ်သ့ၣ်ညါလီၤသုသးန့ၣ်နီၤ ပယီၤပာ်သုလၢမ့ၢ်ဟံးသီအလီၢ်လီၤနီၤ. အဃိသတးန့ၣ်နီၤ ကလုာ်ဒူၣ်သ့ၣ်တဖၣ်နုာ်လီၤနာ်က့သ့ၣ် မတၤမတၤနၢၤလဲၣ်နီၤ သိန်းစိန်နီၤ အဝဲန့ၣ်ဖုတကလုာ်ခိၣ်နီၤ သိန်းစိန်ဒီးဝဲထီၣ်ဒီး သိန်းစိန်ဝဲအမံၤဒိၣ်ဒိၣ်မးနီၤ အဝဲဘၣ်ဃးလၢအဃုတၢ်တပၤနီၤ အမံၤဒိၣ်နီၤ တချုးလၢအဝဲအမူဒါဝံၤဒံးဘၣ်န့ၣ်နီၤ တၢ်စုလီၢ်ခီၣ်ခိၣ်သ့ၣ်ဒီး company မနုၤဒၣ် အဝဲသ့က့ၤလၢအမံၤဖီလာ်ဒီဒူၣ်တၢ်အမံၤလၢ သိန်းစိန်နီၤ သိန်းစိန်ဒီးဝဲနီၤ အဝဲန့ၣ် 2010 တၢ်ဃုထၢဖဲန့ၣ်န့ၣ်နီၤ ကြံ့ခိုင်ရေး ဒီး ဖွံ့ဖြိုးရေးပါတီနီၤ လၢအမ့ၢ်ဒၣ် ပယီၤသုးဒီးဝဲနီၤ အဒုးကူထီၣ်ကၤထီၣ်က့ၤဝဲဒၣ်နီၤ အဝဲန့ၣ် အသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်လၢ ပှၤကမျၢၢ်တၢ်ကူတၢ်ကၤဒီးဘ့ၣ်လီၤကွံာ်ဝဲဒၣ် သုးအကူအကၤဒီး အဝဲန့ၣ်ပျိၣ်လဲဝဲဒၣ်သးနီၤ ဒ်အဝဲန့ၣ် ပကတဲတၢ်လဲၣ် ခွံယဲၢ်ခွံနါအသိးနီၤ ဒီးအဝဲသ့ၣ်နၢၤဝဲဒၣ်မဲာ်နၢၤဝဲသ့ၣ်နီၤ ဘၣ်မနုၤဃိလဲၣ် အဝဲသ့ၣ်မၤဝဲဒ်အကစၢ်တၢ်ဘၣ်သးနီၤ ဒီးအဝဲန့ၣ် ဖဲန့ၣ်န့ၣ်နီၤ သိန်းစိန်ထီၣ်ဝဲဒၣ်နီၤ သိန်းစိန်ထီၣ်ဝဲဒၣ် ဒီးလၢခံကထိအဝဲန့ၣ် တုၤလီၤဝဲဒၣ်လၢ 2011 ဖဲန့ၣ်ဒ်န့ၣ်နီၤ ပယီၤသုးခိၣ်သုးနၢ်လီၢ်လံၤသ့ၣ်တဖၣ်န့ၣ်နီၤ အဝဲသ့ၣ်ကိးအိၣ်ဖှိၣ်ရိဖှိၣ်လိာ်သး ဒီးကဒုးအိၣ်ထီၣ်ဝဲဒၣ်ပဒိၣ်အသီမ့ၢ်နီၤ အစိုးရအသစ်နီၤ ဖဲန့ၣ်န့ၣ်နီၤ တဲဝဲဒၣ်လၢ အဝဲသ့ၣ်တဖၣ်ဟံးန့ၢ်ဝဲဒၣ် အဝဲန့ၣ် အရပ်သားတပိုင်းမ့ၢ်နီၤ စံးတၢ်န့ၣ် ပျိၣ်လဲဝဲဒၣ်အသးဒ်သိးပှၤကမျၢၢ်နီၤ ဒီးဖဲန့ၣ်န့ၣ် နအဖ အစိုးရဝန်ကြီးချုပ်ဟောင်းနီၤ နအဖ အဝဲန့ၣ်ကိတိာ်လီၢ်လံၤနီၤ သုးခိၣ်ကျၢၢ်လီၢ်လံၤ သိန်းစိန် ဒၣ်ဝဲ အဝဲဟံးန့ၢ်ဝဲဒၣ်နီၤ ဒ်သမ္မတအသိးနီၤ ဒီးတုၤလီၤဝဲဒၣ်လၢ 2012 တၢ်ဃုထၢနီၤ 2012 တၢ်ဃုထၢအီၤဒ်န့ၣ်နီၤ ဖဲန့ၣ်န့ၣ် အောင်ဆန်းစုကြည် နုာ်လီၤနီၤ အောင်ဆန်းစုကြည် နုာ်လီၤဝဲဒၣ်နီၤ ဒီးအဝဲန့ၣ် အဝဲဆၢတဲာ်ဝဲဒၣ်လၢကနုာ်လီၤနီၤ ဒီးဖဲန့ၣ်န့ၣ်နီၤ အဝဲကဲထီၣ်ဝဲဒၣ်နီၤ အောင်ဆန်းစုကြည် ကဲထီၣ်ဝဲဒၣ် လွှတ်တော်အမတ် မ့ၢ်နီၤ စံးတၢ်န့ၣ် ဘျီၣ်ဒိၣ်အဝဲန့ၣ် ဘျီၣ်ဒိၣ်အဝဲန့ၣ် ပတဲတၢ်လဲၣ် ပဒိၣ်နီၤ ပဒိၣ်အမတ်န့ၣ် သုကိးကလဲၣ် သးပ့ၤနီၣ်လံကိတိာ်နီၤ ဒီးအဝဲတဲဝဲဒၣ်နီၤ တဲဒၣ်လၢ ထံကီၢ်ကဂ့ၤအဂီၢ်န့ၣ်နီၤ ထံကီၢ်ကဂ့ၤအဂီၢ်န့ၣ် ပယီၤသုးမီၤစိရိၤဝဲအံၤ မ့ၢ်သူအီၤဒၣ်အီၣ်ဒၣ်လဲာ် အဝဲကဒိသူအီၣ်သးနီၤ ကမၤလၢန့ၣ်လံၤလံၤလံၤနီၤ နကကဲခိၣ်နၢ် နကဆီတလဲဒၣ်တမ့ၢ်ဘၣ် နမၢပှၤတဖုဒိသူအီၣ်နၤဒ်န့ၣ် ပတဲတၢ်လဲၣ်နီၤ ပှၤတဲဒၣ်ဆီလံၣ်ပူၤဆီခံပူၤတဆူဃီကမ့ၢ်တၢ်ကဲအံၤလီၤမ့ၢ်နီၤ အဃိသတးန့ၣ် အဝဲတဲဝဲဒၣ်နီၤ ထံကီၢ်ကဂ့ၤအဂီၢ်န့ၣ်နီၤ ပယီၤသုးမီၤစိရိၤမ့ၢ်သူအီၤဒၣ်အီၣ်ဒၣ်လဲာ် အဝဲကဒိသူအီၣ်သးလီၤနီၤ ဒီးတုၤလီၤဂာ်ဒီးလၢအဝဲန့ၣ် 2015 16 တၢ်ဃုထၢဖဲန့ၣ်နီၤ 2015 16 တၢ်ဃုထၢဖဲန့ၣ်န့ၣ်နီၤ NLD အစိုးရနီၤ NLD တဝဲနၢၤဝဲဒၣ်တၢ်ဃုထၢနီၤ အဝဲနၢၤဝဲဒၣ်ဒိၣ်ဒိၣ်ကလဲာ်ဖဲန့ၣ်န့ၣ်နီၤ အောင်ဆန်းစုကြည် တဝဲကဲထီၣ်ဝဲဒၣ်နီၤ ပှၤဟ့ၣ်ကူၣ်တၢ်အဒိၣ်ကတၢၢ်မ့ၢ်နီၤ နိုင်ငံတော်အတိုင်ပင်ခံရာထူး မ့ၢ်နီၤ. ဘၣ်မနုၤဃိလဲၣ် အဝဲကကဲထီၣ်ဝဲဒၣ်ကီၢ်ခိၣ်အလီၢ်န့ၣ်တသ့ဘၣ်. ဘၣ်မနုၤဃိလဲၣ် လၢ 2008 လံၤလံၤန့ၣ် ပယီၤသုးမီၤစိရိၤဒၣ်ဝဲန့ၣ်နီၤ မၤလီၤတံၢ်ဝဲဒၣ်လၢနီၤ ထိမိၢ်ပှၢ်ဝဲတကဲထီၣ်ဝဲဒၣ်ဝဲန့ၣ်ကီၢ်ခိၣ်ဘၣ်နီၤ တဲဒၣ်လၢအတၢ်ဝၤကဲကလၤဝါအဃိဒဲးနီၤ သ့မးနီၤ အဝဲသ့ၣ်သ့မးနီၤ ဒီး မၤကဒံကဒါနီၤ မၤကဒံကဒါတုၤလီၤဂာ်ဒီးလၢ 2000 အောင်ဆန်းစုကြည် နီၤ ဒီးပယီၤသုးမီၤစိရိၤနီၤ တဲဒၣ်ဝဲန့ၣ် ဒီပုၢ်ဝဲၢ်လီၤနီၤ ဘၣ်မနုၤဃိလဲၣ် အဝဲပာ်ဒုးအိၣ်ထီၣ်ဝဲဒၣ်သုးမ့ၢ်ဧါနီၤ အဃိသတးန့ၣ် တဲဒၣ်ဒီပုၢ်ဝဲၢ်လီၤ ကမၤသကိးတၢ်ဒီးမၤသကိးတၢ်တုၤဝဲဒၣ်လၢ 2020 နီၤ 2020 ဒီး အဝဲန့ၣ်တၢ်ဃုထၢဝဲန့ၣ်နီၤ တံာ်တာ်ဝဲဒၣ် တၢ်ဃုထၢဝဲန့ၣ်မ့ၢ်နီၤ NLD နၢၤကဒီးနီၤ NLD နၢၤကဒီးတၢ်ဃုထၢဝဲန့ၣ်နီၤ ဒီး ပြည်ခိုင်ဖြိုးပါတီ နီၤ လၢအမ့ၢ်ဒၣ်ပယီၤသုးမီၤစိရိၤနီၤ လီၢ်လံၤလၢအကူထီၣ်ကၤထီၣ်နီၤ အဘ့ၣ်လီၤ uniform ဒီးကူထီၣ်ကၤထီၣ်ဒီး တက္ကသိုလ် ဒီး တိုက်ပုံ သ့ၣ်တဖၣ်နီၤ အဝဲသ့ၣ် ရှုံးဝဲဒၣ်နီၤ ရှုံးဝဲဒၣ်အဃိသတးန့ၣ်နီၤ သ့ၣ်ညါဝဲဒၣ်လၢအစိကမီၤဝဲကၢ်လီၤကၢ်လီၤဝဲလံနီၤ ဒီး 2021 ထီၣ်နီၤ 2021 ထီၣ်ဒီးအဝဲန့ၣ် February န့ၣ် အဝဲသ့ၣ်ပူထီၣ်လီထီၣ်တၢ်ဒီးဟံးန့ၢ်ဆူၣ်ဝဲဒၣ်တၢ်စိကမီၤ ဖီၣ်ဝဲဒၣ် အောင်ဆန်းစုကြည် ဖီၣ်ဝဲဒၣ် NLD ခိၣ်နၢ်တဘျုးဂၤနီၤ ဒီးတုၤဝဲဒၣ်လၢခဲအံၤန့ၣ်နီၤ တၢ်သးအုးသပှီၤလီၤဝဲဒၣ်နီၤ ကီၢ်ပယီၤတခါဝံၤတခါ တခါဝံၤတခါနီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ ကီၢ်ပယီၤတမျိးတမျာ်ဖးဒိၣ်သ့ၣ်တဖၣ်အဂ့ၢ်နီၤ အဃိသတးန့ၣ် ဖဲလၢအဝဲန့ၣ် ပဂဲၤလိာ်ဝဲဒၣ်လၢတၢ်ပၢၢ်ဆၢအဂီၢ်အခါန့ၣ် လၢကီၢ်ပယီၤပူၤစ့ၢ်ကီးနီၤ လၢအဝဲန့ၣ် လီၤဆီဒၣ်တၢ် NLD party ဒီးပယီၤသုးမီၤစိရိၤဒီးစ့ၢ်ကီး အဝဲသ့ၣ်တၢ်ဘၣ်ဂံာ်ဂူာ်န့ၣ် အိၣ်ဝဲဒၣ်တပယူာ်ဃီ စးထီၣ်ဝဲဒၣ်လၢ 1988 လံၤလံၤမ့ၢ်နီၤ ဒီးလီၤသးကညီၤဝဲဒၣ်တမံၤန့ၣ်နီၤ ယဆိကမိၣ်ယကတဲဝဲဒၣ်လၢ ယကဒုးအိၣ်ထီၣ်ဒၣ်ကရင်ရေးရာ channel လၢပယီၤကျိာ် ဘၣ်မနုၤဃိလဲၣ် ယအဲၣ်ဒိးလၢ ပှၤကညီလၢ အတမၤလိဘၣ်ပယီၤကျိာ် ပှၤကညီကျိာ်သ့ၣ်တဖၣ်ကနၢ်ပၢၢ်စ့ၢ်ကီးနီၤ. ဘၣ်မနုၤဃိလဲၣ် ပာ်ဒ့ၣ်ပာ်ကမၣ်လိာ်သးတသ့ဘၣ် အဝဲသ့ၣ်တတဲဝဲဒၣ်ပှၤကညီကျိာ်န့ၣ် ခီဖျိလၢအိၣ်လၢကီၢ်ပယီၤန့ၣ် ပယီၤကလုာ်ဒူၣ်ဒိၣ်စိတဝဲမၤလီၤတံၢ်ဝဲဒၣ်လၢအဝဲသ့ၣ်သုတမၤလိဘၣ်တဂ့ၤ အဃိသတးန့ၣ် အဝဲသ့ၣ်လီၤသးကညီၤမ့ၢ်နီၤ မ့ၢ်ဘၣ်တဲန့ၣ် အဃိသတးန့ၣ် okay ဒ်လဲၣ်ဂ့ၤသ့ၣ်န့ၣ်နီၤ လီၤသးကညီၤဝဲဒၣ်ဒ်လဲၣ်နီၤ နကွၢ်ဝဲဒၣ်လၢ 88 တၢ်ကဲထီၣ်သးန့ၣ်နီၤ ကၠိဖိနီၤ ပယီၤကၠိဖိသ့ၣ် NLD party သ့ၣ်နီၤ ဟဲထီၣ်ဝဲဒၣ်လၢ KNU တၢ်လီၢ်သ့ၣ် ကလုာ်ဒူၣ်ကလုာ်တၢ်လီၢ်သ့ၣ်နီၤ ဟဲမၤလိတၢ် ဟဲထီၣ်ကၠိနီၤ ဟဲမၤန့ၢ်ထံရူၢ်ကီၢ်သဲးသ့ၣ်ဒါမနုၤမတၤနီၤ ဒီးအဝဲန့ၣ်လၢစးထီၣ်ဝဲဒၣ်လၢ 2012 တၢ်ဃုထၢဒီးဆူမဲာ်ညါဖဲန့ၣ် NLD အစိကမီၤဒိၣ်န့ၣ်နီၤ KNU အမံၤတဖျၢၣ်မး အဝဲသ့ၣ်တယၢၤထီၣ်ဝဲဘၣ်နီၤ အဝဲန့ၣ်တယၢၤထီၣ်ဝဲဘၣ် အဃိသတးန့ၣ် လီၤသးကညီၤဒိၣ်မးနီၤ ခဲအံၤကဒီးအသီတဘျီလံနီၤ တၢ်ကဲထီၣ်န့ၣ် ပြူၤထူကနါန့ၣ်ဟဲထီၣ်လံနီၤ ဒီးအဝဲသ့ၣ်မ့ၢ်လိၣ်ဘၣ်ဝဲဒၣ် မ့ၢ်လိၣ်ဘၣ်ပှၤဆၢကတီၢ်န့ၣ်နီၤ တဲဒၣ်ဒ်လဲၣ် တော်လှန်ရေးနယ်မြေ နီၤ တော်လှန်ရေးနယ်မြေ ကိးဝဲဒၣ်လၢတၢ်ပၢၢ်ဆၢဟီၣ်ကဝီၤကနၣ်မုာ်မးနီၤ တဲဒၣ် လဲၤအိၣ်ဝဲဒၣ်လၢ တော်လှန်ရေးနယ်မြေ မ့ၢ်တလိၣ်ဘၣ်လၢပှၤအီၤဒ်န့ၣ်နီၤ သူပုန်နယ်မြေ နီၤ ပှၤပူထီၣ်လီထီၣ်နယ်မြေ အဃိသတးန့ၣ် ပှၤသ့ၣ်တဖၣ်အံၤဘၣ်သိၣ်လိအီၤမုၢ်နီၢ်ကဲးနီၤ အဝဲန့ၣ် ကဒံကဒါ ကဒံကဒါ မၤကဒံကဒါဝဲအံၤန့ၣ် အဝဲန့ၣ် တညီဘၣ်နီၤ okay နီၤ အဝဲန့ၣ်တဟါန့ၣ် တဟါဝဲလဲၣ် အဝဲန့ၣ်ကမ့ၢ်ဝဲဒၣ် တဟါညါတၢ်ဂ့ၢ်ရ့ဒီး ဖဆပလ မဆလ နဝတ နအဖ မအလ တၢ်သ့ၣ်တဖၣ်န့ၣ်နီၤ တဒုဃီလီၤနီၤ အမံၤလီၤဆီနာ်က့ အကစၢ်တဒုဃီလီၤ လၢန့ၣ်ဝ့အကၠိလံ ပယီၤန့ၣ်လံာ်အီၤတၢတၢန့ၣ် လီၤအ့ၣ်တံၢ်အ့ၣ်ပယီၤသံသီခါအါမးနီၤ ကမျၢၢ်လၢကီၢ်ပယီၤစ့ၢ်ကီးဘၣ်တူၢ်ဝဲအါမးနီၤ ဖှီၣ်သပှၢ်စ့ၢ်ကီးလီၤနီၤ ဘၣ်မနုၤဃိအံၤဒိၣ်ထီၣ်လၢကီၢ်ပယီၤနီၤ အဝဲန့ၣ် ဘျီခီန့ၣ် ဟုသၣ်သ့ၣ်မတၤသ့ၣ်မးန့ၣ် တအီၣ်နဘၣ်အီၣ်ဘၣ်ဒ်သိးထီဆၣ်နီၤ ပနဲတၢၢ်သ့ၣ်မတၤသ့ၣ်န့ၣ် ဆံးဆံးဖိနီၤ နလဲၤပှ့ၤပနဲတၢၢ်တဘိတဘိဂီၢ်မးက့ဒိၣ်ဘၣ် မ့ၢ်ဆိက့န့ၣ်နီၤ တၢ်ဆါဟံၣ်ဆါဒၢသ့ၣ်မတၤဒ်သ့ၣ်မးတအိၣ်ဘၣ် ယတလဲၤလၢ Omaha ဘၣ်နီၤ ယလဲၤဝဲဒၣ်လၢ Storm Lake Iowa လီၤမး တလဲၤဘၣ်လၢ Omaha ဘၣ်မးနီၤ ယကလဲၤဟးလၢခံမးနီၤ Omaha နီၤ ယသကိးအိၣ်ဒီးဒူၣ် Omaha န့ၣ်နီၤ ထူထူအဲၣ်မံနၤ ကိးဖိမံၤဒ်လဲၣ်သ့ၣ်ညါဘၣ် ကိးဘၣ်လၢအဝဲန့ၣ်ကစၢ်မံၤလီၤနီၤ အဃိသတးန့ၣ် okay နီၤ ဒီး bonus နီၤ တၢ်ကစီၣ် bonus တခါန့ၣ် အိၣ်ဖဲလဲၣ် ယကပျးန့ၢ်သုလၢအဂီၢ် အဂီၢ်မ့ၢ်တအိၣ်ဘၣ်ဒီး bonus တန့ၢ်ဘၣ်လၢၤ အဂီၢ်တအိၣ်ဘၣ်နီၤ ယဆိကမိၣ်တီထီၣ်တၢ်ဂီၤတခါန့ၣ်ဒီး အဝဲန့ၣ်တထံၣ်ဘၣ် ဒ်လဲၣ်ဂ့ၤသ့ၣ်နီၤ ဖဲလၢပမံမုာ်အီဝံၤနီၤ ဒီးပအိၣ်ဘၣ်ဂ့ၤဂ့ၤဝါဝါဒ်အဆၢကတီၢ်န့ၣ်နီၤ သုကွၢ်ဒၣ်တၢ်သ့ၣ်တဖၣ်မတၤဒ်လဲၣ် အဝဲန့ၣ် သုဆိကမိၣ်ဝဲဒၣ်လၢအကဲဝဲဒၣ် လဲၤတ့ၢ်ဖဲလဲၣ် ယၤ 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 ဟဲစံးဝဲစံးဂီၤ လံ okay နီၤ သုဆိကမိၣ်ဝဲဒၣ်မတၤဒ်လဲၣ်အဝဲန့ၣ်နီၤ. အဝဲန့ၣ်နီၤ မ့ၢ်ဝဲဒၣ်သုးသုးမုၢ်သံၣ်ဘိသ့ၣ်တဖၣ်နီၤ လၢအဝဲန့ၣ် မူခိၣ်တၢ်စူၤကျါနီၤ မံဘၣ်ကသ့သ့ၣ်ညါဘၣ်. တဟါညါအံၤန့ၣ် ပှဲၤအံၤလီၤနီၤ. တၢ်ဘျုးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်နီၤ. ဒီးတဘၣ်သးပ့ၤနီၣ်ဟ့ၣ်ဂံၢ်ဘါယၤလၢ thumbs up တဂ့ၤ, ကွဲးလီၤဒၣ် comment ဒီး subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲးနီၤ. ထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ်နီၤ.